ဂ့ၤ ဒီပုၢ်ဒီဝဲၢ်လၢ Facebook လၢအဟဲကွၢ်ပှၤသုးခိၣ်သးမံညီၤဖိမ့ၢ်ဂ့ၤ, လၢအဟဲကနၣ်ပှၤသုးခိၣ်သးမံညီၤဖိမ့ၢ်ဂ့ၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ, မ့ၢ်သုးခိၣ်သးမံညီၤဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. သုးခိၣ်သးမံညီၤဖိအတၢ်တဲတခါဘၣ်တခါန့ၣ် ဟးသမံသမိးက့ၤဝဲဒၣ် ဟးကွၢ်က့ၤဝဲန့ၣ် တၢ်လီၤဆီထီၣ်က့ၤလံတစဲး, တၢ်လီၤဆီအိၣ်က့ၤဒၣ်ဖဲအကြၢးလီၤ. အဃိဒီးလၢအပူၤကွံာ်န့ၣ် သုးခိၣ်သးမံညီၤဖိဘိးဘၣ်သ့ၣ်ညါဘၣ်ဃးဒီးတြဲၤလၢကီၢ်ဆၢတဖၣ်န့ၣ် တၢ်လီၤဆီအိၣ်ထီၣ်လံဒၣ်ဖဲအကြၢးလံ. လၢအပူၤကွံာ်န့ၣ် ပှၤခိးတြဲၤ ပှၤခိးကဲတဖၣ်န့ၣ် လီၤဂာ်ဒ်သိးဒီးတမၠးတလိၤလိၤ တမျၢ်တလိၤလိၤ သဝီဖိတလိၤလိၤ, တၢ်လၢသုးန့ၣ် ကဘၣ်လီၤဂာ်လၢသုးလီၤ. ပယီၤကိးသုလၢတဘီဒီး သုတလီၤဂာ်လၢတဘီတဂ့ၤ. ပအိၣ်စ့ၢ်ကီးဒီးပတၢ်ခွဲးတၢ်ယာ်လၢလၢပှဲၤပှဲၤလီၤ. ခဲကနံၣ်အံၤဒီးသုလဲၤသမံသမိးကါဒီး သုလဲၤဒီးဖျိးခံဖိအီၣ်ခး သုလဲၤဒီးထိၣ်ဒိၣ်ယဲၢ်ဖိ, အဃိန့ၣ်တကြၢးတဘၣ်ဘၣ်တၢ်ဝဲန့ၣ်. ထံဂုၤကီၢ်ဂၤမ့ၢ်လဲၤမ့ၢ်ဂ့ၤ, ပှၤတမှံၤတပျီၤလဲၤဒၣ်မ့ၢ်ဂ့ၤန့ၣ် မ့ၢ်ထံၣ်သုန့ၣ် ကဆိကမိၣ်သုလၢသဝီဖိတခီ. အဃိန့ၣ် တၢ်လၢသုးန့ၣ် ကဘၣ်လီၤဂာ်ဒ်သုးလီၤ. ဆၢကတီၢ်ခဲအံၤန့ၣ် သုးဖူဒီးပၢ်ကွဲး ဖူဒီးတနၤခါ တလီၤဂာ်လၢသုးလၢသံၣ်ဘၣ်, လီၤဂာ်ဒ်သိးဒီးမ့ၢ်မၤရှး ဖူထီၣ်တၢ်မၤဂီၤပျံၤ ဖူဒီးခါနံၣ်ဆိ တလီၤဂာ်လၢသုးဘၣ်, လီၤဂာ်လၢကၣ်ဒူ လီၤဂာ်လၢမ့ၢ်မၤရှးလီၤ. အခဲအံၤ နမ့ၢ်လဲၤတထံၣ်န့ၣ် မ့ၢ်တၢ်အံၤ သဝီဖိဂၤ မ့ၢ်သုးဂၤ မ့ၢ်သုးခိၣ်ဂၤ သုးဖိဂၤ သုးပျဲၢ်ဂၤ နကယူးယီၣ်ထီၣ်ဒၣ် နယူးယီၣ်တသ့န့ၣ်. အဃိန့ၣ် နမ့ၢ်ယူးယီၣ်ဒီးကဘၣ်လၢသဝီဖိ, မ့မ့ၢ်သဝီဖိန့ၣ် နကဘၣ်ဘီလီၤအီၤလီၤ. မ့မ့ၢ်လၢသုးန့ၣ် နကဘၣ်ဟ့ၣ်ဒီးတၢ်ယူးယီၣ် နကဘၣ်စလီဒီးတဘျီဃီ. အခဲကနံၣ် နကစလီထီၣ်ဒီး မ့ၢ်သဝီဖိဧါ မ့ၢ်သုးဧါ နခွဲးတဘၣ်န့ၣ်. နမ့ၢ်စလီထီၣ်ဒီးကဘၣ်လၢသဝီဖိဧါ, နမ့ၢ်စလီဒီးကဘၣ်လၢတမျၢ်, နတဲတဘၣ်ဘၣ်, နခွဲးတဘၣ်လၢၤဘၣ်. အဃိန့ၣ်သုးန့ၣ် ကဘၣ်လီၤဂာ်ဒ်သိးသုးလီၤ. လၢအပူၤကွံာ်န့ၣ် သုးခိၣ်သးမံညီၤဖိအသုးဒ့ခိၣ် ဗိုလ်မှူးဆူထၢၣ်န့ၣ် ပှၤကိးဂၤဒဲးဒီး ပှၤလၢဘ့ဒိဝဲၢ်န့ၣ် ကဘၣ်သ့ၣ်ညါထွဲဝဲလီၤ. အဃိန့ၣ် ဗိုလ်မှူးဆူထၢၣ်န့ၣ် အိၣ်ဒ်သိးသုး, ကအိၣ်ဒ်သိးသုးအဟူးအဟၣ်ခဲလၢာ်လီၤ. အဃိန့ၣ် သုးန့ၣ် ကဘၣ်လီၤဂာ်လၢသုး, သုးန့ၣ် တဘၣ်ဖူဒီးပၢ်ကွဲးတဂ့ၤ, ကဘၣ်ဖူဒီးတနၤခါတဂ့ၤ, တဘၣ်ဖူဒီးတၢ်ဂီၤမၤဂီၤပျံၤတဂ့ၤ, အတဲန့ၢ်ပှၤဒ်န့ၣ်. ထီဘိန့ၣ်သုးန့ၣ် ကဘၣ်အိၣ်လၢ ready, ဘၣ်အိၣ်လၢတၢ်ကတဲာ်ကတီၤသးခဲလၢာ်လီၤ. ပဒုၣ်ပဒါန့ၣ် တမ့ၢ်ထဲဒၣ်ပယီၤဘၣ်, တဲဝဲဒ်န့ၣ် ပဒုၣ်ပဒါန့ၣ်အိၣ်ဒၣ်ဖဲဒၣ်တမဲာ်ညါလီၤ. တၢ်ဆူၣ်တၢ်မဲတဘိဒၣ်လဲာ်န့ၣ် မ့ၢ်ဒၣ်ပဒုၣ်ပဒါလီၤ. ဒုးသ့ၣ်ညါပှၤဒ်န့ၣ်. တဲက့ၤဝဲတဘီဒ်အံၤ, သုးန့ၣ်အခိၣ်ဆူၣ်တဘၣ်ထီတဂ့ၤ. ကဘၣ်မ့ၢ်ဝဲဒၣ် ရှ့တလဲမးနီပျီလီၤ. တၢ်လၢသုးန့ၣ်ကဘၣ်အိၣ်ဒ်န့ၣ်. ခဲကနံၣ်သုးနထံၣ်ထံၣ်န့ၣ် အခိၣ်ဆူၣ်ထီ ဖူဒီးတၢ်ပၢ်ကွဲး ဖူဒီးတၢ်ဂီၤမၤဂီၤပျံၤ လီၤဂာ်လၢကၣ်ဒူ လီၤဂာ်လၢမ့ၢ်မၤရှး. အဃိန့ၣ် တၢ်လၢသုးန့ၣ် ကဘၣ်လီၤဂာ်လၢသုးလီၤ. ဖဲနအိၣ်လၢမူဒါပူၤန့ၣ် ပှၤကိးဂၤဒဲးဒီးသုးခိၣ်ဂ့ၤ သုးနၢ်ဂ့ၤ ဘိၣ်မုၢ်ကဘိၣ်ဆိးန့ၣ် ကဘၣ်ယူးယီၣ်ပာ်ကဲနၤခဲလၢာ်လီၤ. ဖဲနအိၣ်လၢနမူနဒါပူၤပှဲၤတၢၢ်ဂၤန့ၣ် ဖဲနအိၣ်လၢတြဲၤမူဒါခိၣ်အဒိၣ်ကတၢၢ်တဂၤန့ၣ် နကဘၣ်အိၣ်ဒီးလၢဟဲဒၣ်ဟး နကဘၣ်အိၣ်ဒီး uniform နကဘၣ်အိၣ်ဒီးခီၣ်ဖံးဘိ နကဘၣ်အိၣ်ဒီးကျိဖိ နကဘၣ်အိၣ်ဒီးယီၢ်ဒ့လိၤ နကဘၣ်အိၣ်ဒီးတရံးဒ့ ကဘၣ်အိၣ်ဒီး phone ခဲလၢာ်န့ၣ် လီၤဂာ်လၢသုးလီၤ. လၢအပူၤကွံာ်န့ၣ် သုးခိၣ်သးမံညီၤဖိခိးဘၣ်လၢထံခံဂဲၤ အိၣ်ဒီးဟဲဒၣ် အိၣ်ဒီးဟဲဒၣ်ဟးတဘျီဃီဒီး အိၣ်ဒီးခီၣ်ဖံးဘိ အိၣ်ဒီး uniform ထံန့ၣ် ကီၢ်ရ့ၣ်ခိၣ်မၤဘၢၣ် ထံဒၣ်ကဒဲဂၤန့ၣ် တမ့ၢ်လၢယကဘၣ်ယူးယီၣ်ဘၣ်, အဝဲယူးယီၣ်ဆိဒီးယၤတဘျီဃီလီၤ. အတဲန့ၢ်ယၤဒ်အံၤ, သုးန့ၣ်ကဘၣ်လီၤဂာ်လၢသုးဒီး နအိၣ်လၢမူဒါပူၤန့ၣ် နကဘၣ်လီၤဂာ်လၢသုး နမူနဒါပှဲၤတၢၢ်လီၤ. တဲလၢသုးခိၣ်သးမံညီၤဖိဒ်န့ၣ်, နမ့ၢ်အိၣ်လၢနမူနဒါပူၤန့ၣ် နကဲသုးဖိတဂၤန့ၣ် နကဘၣ်ကဲလၢသုးခိၣ်, သုးခိၣ်တဂၤ နကဘၣ်ကဲလၢဘိၣ်မူ, ဘိၣ်မူ နကဘၣ်ကဲလၢသုးက့ခိၣ်ညါ ဖဲနအိၣ်လၢမူဒါပူၤန့ၣ်. အဃိန့ၣ် သုးခိၣ်သးမံညီၤဖိအံၤ ဒိးတဲဘၣ်ပှၤဘၣ်မူဘၣ်ဒါဒီးအကဲသုးကဲသံၣ်တဖၣ်န့ၣ်ဒ်အံၤ. အခဲအံၤ ယထံၣ်ဘၣ်သုးတဆၢအံၤန့ၣ် ဖူဒီးပၢ်ကွဲး ဖူဒီးတၢ်မၤဂီၤပျံၤ ဖူဒီးနနၤခါပာ်ထီခိၣ်ကၠိ ဟးကၠီၣ်ဘ့ၣ်ကၠီၣ်ဘ့ၣ် မ့ၢ်ကၣ်ဒူဧါ မ့ၢ်သုးဧါ မ့ၢ်သဝီဖိဧါ မ့ၢ်တမျၢ်ဧါ တမံၤဧါ နခွဲးတဘၣ်န့ၣ် ပယီၤကိးသုလၢတဘီဒီး သုတလီၤဂာ်လၢတဘီတဂ့ၤ, သုကဘၣ်အိၣ်ဒီးသုထံသုကီၢ် သုကဘၣ်အိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤလီၤ. ဒီးတဘျီဃီသဝီဖိတဂၤတဲဘၣ်သုးခိၣ်သးမံညီၤဖိဒ်အံၤ, သုးခိၣ်သးမံညီၤဖိ, သးလဲၤထံခံဂဲၤတထံၣ်န့ၣ် မ့ၢ်သဝီဖိခိးဂဲၤဂၤ မ့ၢ်သုးခိးဂဲၤဂၤ သးတသ့ၣ်ညါလၢၤဘၣ်. ယမ့ၢ်တဲလၢသုးအီၤဒီး uniform တအိၣ်လၢဖီၣ်ခံဖိအီၣ်ခး, ယမ့ၢ်တဲလၢသဝီဖိအီၤဒီး သဝီဖိလၢအမူအဒါတအိၣ်လၢကဘၣ်ခိးတရံးကဘၣ်ခိးဂဲၤဘၣ်. အဃိန့ၣ်ဒီး တၢ်ဂ့ၢ်ကီတခါစ့ၢ်ကီးလီၤ. အဃိန့ၣ်ဒီးသုးန့ၣ် သုးခိၣ်သးမံညီၤဖိကတဲသုဒီး သုးန့ၣ်ကဘၣ်လီၤဂာ်လၢသုးလီၤ. ဒိၣ်တၢ်ဂ့ၤမ့ၢ်ဂ့ၤ လၢအအၢမ့ၢ်ဂ့ၤန့ၣ် သုးန့ၣ်သုးလီၤ. သုဆိကမိၣ်လၢသုဖူဒီးတနၤခါ သုဖူဒီးတၢ်ဂီၤမၤဂီၤပျံၤဒီး သုကဒိၣ်တၢ်ကဂ့ၤကဃံကလၤကလီၤအဲၣ်ဧါ, တမ့ၢ်စ့ၢ်ကီးဒ်န့ၣ်ဘၣ်. သုးန့ၣ် ကဘၣ်လီၤဂာ်လၢသုးလီၤ. သုတလီၤဂာ်လၢဒၣ်တမံၤတဂ့ၤဒီးတမျၢ်တဂ့ၤ, တလီၤဂာ်လၢသဝီဖိတဂ့ၤ. မ့မ့ၢ်သဝီဖိ, မ့မ့ၢ်သဝီဖိဃီန့ၣ် ကွၢ်ဖဲကကူဝဲကၤဝဲလီၤ, အဝဲသ့ၣ်ပမ့ၢ်ဒၣ်ပှၤမုၢ်ဆ့ၣ်မုၢ်ဂီၤ, ပှၤမၤအီၣ်ခၢၣ်မၤအီၣ်စဲး, ပှၤမၤအီၣ်ဃၢၤအဃိန့ၣ် ကွၢ်ဖဲကကူဝဲကၤဝဲသ့စ့ၢ်ကီးလီၤ. သုဝဲသုမ့ၢ်သုး သုကဘၣ်လီၤဂာ်လၢသုး, ကဘၣ်အိၣ်ဒီး uniform, ကဘၣ်အိၣ်ဒီးခီၣ်ဖံးဘိ, ကဘၣ်အိၣ်ဒီးခီၣ်ဖျိးခိၣ်ဆီၣ်ခဲလၢာ်လီၤ. အဃိန့ၣ် အန့ၣ်မ့ၢ်ပတဲလၢသုးသ့လီၤ. အဃိန့ၣ် သုးခိၣ်သးမံညီဖိကတဲသုပှဲၤန့ၣ်လီၤ. မ့ၢ်တၢ်ဘျုးဖးဒိၣ်လီၤ. တၢ်ဘျုးလၢပှၤလၢအဟဲကနၣ်ဘၣ်သုးခိၣ်သးမံညီဖိမ့ၢ်ဂ့ၤ, ပှၤလၢအဟဲကွၢ်ဘၣ်သုးခိၣ်သးမံညီဖိမ့ၢ်ဂ့ၤ, ပှၤလၢအခီမ့ၢ်သုးခိၣ်သးမံညီဖိမ့ၢ်ဂ့ၤန့ၣ် မ်ယွၤကဆိၣ်ဂ့ၤဘၣ်သုဒီးအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ အီၣ်ခိၣ်အီၣ်ပှဲၤမ့ၢ်သုးခိၣ်သးမံညီဖိတၢ်ဆၢဂ့ၤဆၢဝါဘၣ်သုန့ၣ်လီၤ.